နံၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, အခဲဒုး ယၤဒီးယတကိးပကဟဲဖီခိၣ်ဒီးလီၤ, ပှၤ တၢ်ကလုၢ်လီၤလၢသုးက့နီၤကီးနီၤ, မ့ၢ်ဖီလၢချိၣ်အီၤ, တၢ်အံၤတၢ် နာ်က့တၢ်ကိၢ်ယဲဒုးဖီချိၣ်မုာ်ယဲကီးနီၤ, တၢ်မ့ၢ်စူၤမၤမုာ်ဝဲလဲၣ်, သူၣ်တဃ့, ကမၤယီၤ, အဝဲဒုး ကန့ၢ်ချိၣ်မတၤလဲၣ် တသ့ၣ်ညါဘၣ် ဒီပုၢ်ဝဲၢ်နီၤ, အိၣ်ခိးကွၢ် ဖီချိၣ်လီၤဒံးဝဲ, ချိၣ်အံၤပနၢ်, ချိၣ်အံၤပနၢ်, ခါချိၣ်, ချိၣ်ခါ, ချိၣ်ချါ, ချါချိၣ်, ချိၣ်ချါ ချိၣ်ချါ, တပူၤခံဘၣ်, လံပူၤလံဘၣ်, အဒိကီး ချိၣ်ခါဝဲမ့ၢ်မနပှ့ၤအီၣ်တပူၤ 10 နကမၤ, မ့ၢ်ခံပူၤန့ၣ် 10, ခံပူၤ 10 တပူၤယဲၢ်ဘၣ်တပှ့ၤ, မ့ၢ်ခံပူၤယဲၢ်ဘၣ်မၤကြီလံ အီၣ်ဘၣ်ဝဲနီတဘျီ, မ့ၢ်ဝဲလဲၣ် ခံပူၤယဲၢ်ဘၣ်မၤ, ဘိးက့ၣ်ကျါလၢခုယဲၢ်နီၤ, ခုဝဲကီး, ကိညါတဆံးဘၣ် ဘိးက့ၣ်ကျါ ဒီပုၢ်ဝဲၢ်နီၤ လဲၤမ့ၢ်တုၤလၢကမါခီၣ်ထံးမးနီၤ ကဟဲန့ၣ်ပၠးသု ပှၢ်တနံၤညါဒီး ပကလဲၤဖီချိၣ်ဒီးလီၤနီၤ, ထံၣ်လီၤလၢကမါခီၣ်ထံးက့ၤ, ဘိးက့ၣ်နံၣ်နံၣ်ဘၣ်ဆါဝဲကဲတစှၤဘၣ်ကီး, မ့ၢ်ဝဲလဲၣ်ကီး, တုၤလံ တုၤလံ တမုၢ်နကီးနီၤ ဟဲတုၤလၢကမါခိၣ်ဒီးလံ, တုၤလၢကမါခိၣ်ဒီးလံ, ပတမၤနီတမံၤ, ဝ့ၢ်ထံအါထီၣ်ဝဲယလဲၣ်, ထံအါထီၣ်ဝဲလဲၣ်, မ့ၢ်ဝဲလဲၣ်ကီး, ထံလီၤစှၤထီၣ်ဝဲ, မ့ၢ်ဧါ, ပှၢ်တချုးလၢပကလဲၤလီၤထံကျါဘၣ်ဒီး ပကတီၢ်ကိၢ်သးစဲးအိၣ်မး, တီၢ်ကိၢ်သးစဲးဒီး, ဘၣ်မၤမၤအီၣ်သးစဲးအိၣ်မ့ၢ်ဧါ, စ့ဝဲလီၤမး, မၤတဖျၢၣ်, အထီၣ်ကက့ၤဘၣ်မၤတဖျၢၣ်, ဝ့ၢ်, ဆူတံၢ်လၢခါ တၢ်တခါနီၤကွၢ်, ဝဲယသကိး ယသကိး, သကိးမၤဆူၣ်သးစဲးဖိအံၤကီး, ပှၢ်, ဝဲဒုးမနဲ, ဘၣ်ရဲခိၣ် ဘၣ်ရဲခိၣ်တၢ်မံၤန့ၣ်, ကၠီမုၢ်ဒုဒီး ဝဲ ပဒိတၢ်မိၢ်ဒီးမၤစၢၤပှၤယဲ, ကွၢ်လီၤပှၤ, ကွၢ်လီၤပှၤ, ယတကွၢ်လီၤပှၤလၢအဂ့ၤဝါ, ဖီချိၣ်ဒီးန့ၢ်ဒၣ်ဝဲမ့ၢ်အါ, ဖီချိၣ်န့ၢ်ဒၣ်ဝဲမ့ၢ်အါ, သ့ၣ်ညါအီၤတၢ်ယ့ၢ်, သကဲပှၤပှၢ်ကစၢ်မတၤကစၢ်, ပလုၢ်အီၣ်နၤပာ်အီၣ်နၤ, လုၢ်အီၣ်နၤပာ်အီၣ်နၤ, ပနာ်အီၣ်နၤပစူၢ်နၤ, နာ်အီၣ်နၤစူၢ်နၤ မၤဆိနၤ, မၤဆိနၤ, မၤဆိ မၤဆိနၤ, တရၣ်ယမၤပ့ၢ်ဘၣ်ကီးယၤန့ၣ်, ယမၤလၢ ဖါထံအီၤယၤန့ၣ်, ဒီပုၢ်ဒီဝဲၢ်နီၤ ဝဲဒုးတုၤလၢကမါခီၣ်ထံးနီၤ, ဝဲလဲၤဃာ်ဖျၢၣ်နီၤ ကမၤချိၣ်ကွၢ်သၢနီၤ, ပကန့ၢ်ချိၣ်ထဲလဲၣ်ဒုး သုအိၣ်ခိးကွၢ်သၢနီၤ, ဝဲပကန့ၢ်ချိၣ်ထဲလဲၣ်န့ၣ် အိၣ်ခိးကွၢ်နီၤ ဒီပုၢ်ဝဲၢ်နီၤ, မ့ၢ်စံၣ်အီၤလၢထံကျါမးထံၣ်အသး လၢစံၣ်လီၤတံၤကျါဒ်ဒီး ပျီအူ စံၣ်လီၤလံ စံၣ်လီၤလံ တမုၢ်တကိးဝဲနီၤ, စံၣ်လီၤလံဝဲ, အထံအါထီၣ်ဒီးကီး, ထံအါထီၣ်လဲၣ်, ထံအါထီၣ်ဝဲ, မနဲဒီးဖဲလဲၣ်, ဘိနီၤ ဒုးဖျဲၣ်န့ၣ်, အထံအါထီၣ်ဒီးကီး, ထံအါထီၣ်ဘၣ် ထံလီၤဆှီ, ထံအါထီၣ်ယလဲၣ်, တၢ်ယီၤခါ, ယဲၢ်ဖျၢၣ်လံ, ဝဲမ့ၢ်လဲၣ်, မ့ၢ်အံၤ, အီ မ့ၢ်လီၤ ဝဲနၢ်ဖီၣ်ယလီၤ, ဖီၣ်ယအံၤ, ဃုထီၣ်လံ, မ့ၢ်အံၤ, န့ၣ်လဲၤလိာ်, လဲၤဖီၣ်လီၤထံၣ် န့ၣ်နုာ်တၢ်ဃိးလီၤလံ, မ့ၢ်အံၤ, ဝဲ, ဟဲကၠီၤပၤလၢကီးမ့ၢ်ကီး, ကၠီၤပၤယဲ ဘၣ်ညါအိၣ်စဲးလၢအုၣ်ကျါမးလီၤဝဲဒၣ်, ကိးဖျၢၣ်လံ, နန့ၢ်ဖျၢၣ်လံ, နဖျၢၣ်လံဘၣ်ယဲ, တဘၣ်လံ, ဘၣ်လံ, ဝဲဒၣ်ခွံဖျၢၣ်လံ, ဝဲမ့ၢ်ဝဲလဲၣ်, မ့ၢ်ဝဲ ဘၣ်ဖျၢၣ်တၢ်ဆံးထၢဘၣ်, ကွၢ်ထံအါထီၣ်ယၤ ကွၢ်ထံအါထီၣ်တစှၤဒီး, 10 လံ, ဝဲ 10 လံ, မ့ၢ် အံၤ, အိၣ်, တၢ်စှီၤလံ, ဒီးကီးဖီၣ်တကၠိၢ်ဝဲန့ၣ် စှီၤလံဝဲလဲၣ်, ဝဲပှၤဒီး ကဘၣ်ဟဲကၠီၤဃုာ်ဝဲလီၤ မ့ၢ်ကီးဒ်ကၠိမိၢ်, ကၠီၤဃုာ်ယလဲၣ်, သးပ့ၤနီၣ်စံးကွၢ်နၤဝဲမ့ၢ်ကီး, ဘၣ်ဒီး, ဆိကမိၣ်ကဘၣ်ဟဲကၠီၤဃုာ်လီၤနၤ, သံးကွၢ်ဝဲဟီ သံးကွၢ်ဝဲ, န့ၣ်ဖျၢၣ်လံ, န့ၣ်ဖျၢၣ်လီၤ, န့ၣ်ဘုးဒီးလီၤ ဟးဒိတၢ်ဝဲန့ၣ်, ယယီၢ်ဟီ, ယီၢ်ဘၣ်လၢၤဘၣ်တခါ, အံၤခံဖျၢၣ်လံအံၤ, မနဲနီၤ, မနဲဝဲ ယီၢ်မ့ၢ်ဘၣ် ဘၣ်လၢယီၢ်လၢတၢ်ကျး, ဖဲဘၣ်, လၢအိၣ်ဘျီ, လဲၤဘူၣ်ဝဲလဲၣ်, ဘူၣ်ဝဲ, ထံယီၤထီၣ်ဘၣ်, ထံယီၤထီၣ်ဘၣ်, သၢဖျၢၣ်လံ, ဝဲ ယဘီ ယသကိးဘုးချိၣ်ဘၣ်မနဲန့ၣ်, န့ၣ်န့ၣ်မၤယီၢ်အံၤ, မၤကၠီ, မၤကၠီ, လွံၢ်ဖျၢၣ်လံ, ဝ့ၢ် မနဲ တၢ်နကၠိဖိဒီး လွံၢ်ဖျၢၣ်ယဲၢ်ဖျၢၣ်လံ မ့ၢ်ဝဲလဲၣ်ကီး, နကထုးလီၤကဒါလီၢ်လီၢ်န့ၣ်ဝဲ, လီၢ်လီၢ်ဒီးလဲၣ်, လီၢ်လီၢ်ပာ်လၢပှၢ်ကံလိလံ, ဝ့ၢ်ဒီး, ဝ့ၢ်ဒီးဖီယဲၢ်ဒီး နဖီတဘၣ်လဲၣ်န့ၣ်, နဖီယဲၢ်ဒီး, ဖီလီၤနဖီဒီး အံၤခံဖျၢၣ်အံၤ, အံၤ, အီ, မ့ၢ်အံၤ, တိၢ်, ဝ့ၢ်, သၢတိၢ်လီၤလံ, မ့ၢ်လၢဝဲ, မ့ၢ်ဝဲ, ယဖီဖဲလဲၣ်, ဖီယနဖီဒီး, အါ တတိၢ်လံ, ဘၣ်တဘၣ်, ဘၣ်တဘၣ်တိၢ်ယဆံး, ကျိတအိၣ်ဝဲလိၤလဲၣ်နီၤ, အိၣ်ဝဲလိၤလၢၤဘၣ်တကီး, ကတၢၢ်ကတၢၢ်ကတၢၢ် န့ၣ်ဖျၢၣ်လံယဲ, တၢ်တၢ်, ကတူၢ်ကတူၢ် ထံၣ်နီၤဖျၢၣ်လၢမး, တၢ်ဖျၢၣ်မ့ၢ်ဝဲဒၣ်, ဘၣ်ဘုးလၢခီၣ်လံ, လီၤတဲာ်ဘၣ်လၢခီၣ်ခီၣ်လိၤ, လီၤလီၤဘျီ ဘၣ်ဖီတၢ်ဘျၢလီၤ, လၢမၤအိၣ်ဘျီန့ၣ်, တၢ်လိၣ်လဲၣ်, တၢ်လိၣ်လဲၣ် တၢ်တကၠီလဲၣ်, တၢ်လိၣ်ယီၤဘၣ်ကီး, ယီၤဘၣ် ယီၤက့ဘၣ်, ဟီၣ်ဘူးက့, တၢ်ဖျၢၣ်မ့ၢ်ဧါ, မ့ၢ်ဒီး, မ့ၢ်လီၤ လံ, မ့ၢ်လီၤလံ, ဆံးယၤ, ဝ့ၢ်, အါ လၢဘၣ်တကံလိယဲၢ် တၢ်ဝဲကၠီဘျီ, မနဲၣ်နၤန့ၣ်, မူဝဲဒိၣ်, မူဝဲဒိၣ်ယၤ, န့ၣ်ဖျၢၣ်လံ, န့ၣ်ဝဲ, မ့ၢ်ဝဲ န့ၣ်ဖျၢၣ်လံက့ယဲ, ခံဖျၢၣ်, ခံဖျၢၣ်, တၢ်လၢနပာ် ပှၤလဲၣ် ဒီပုၢ်ဝဲၢ်နီၤ ယဖီအီၣ်ချ့သကိးနီၤ သကိးဖီန့ၣ် ကန့ၢ်တပူၤခံပူၤလီၤ ယဖီန့ၢ်ခံဖျၢၣ်လီၤဒီး ပှၤမနဲဒီး ယယူၤတဘူၣ်ဝဲ ဖီန့ၢ်တဖျၢၣ်လီၤလံ မနဲဝဲဒုး မနဲန့ၢ်တဖျၢၣ်လီၤလံ ချိခါချိခါ ချိခါ ချိခါလိၣ်အါလဲၣ် ချိခါ ဖီအါနီၤကီးနီၤ ဖီအါယံၤ ခဲမုၢ်နကတၢ်ကလီၤမ့ၢ်ဒဲး မၤတၢ်ဝဲ နမ့ၢ်တၢ်န့ၣ်မ့ၢ်ပှၤဟဲမၤန့ၢ်နီတဂၤလၢၤဘၣ်နီၤ မ့ၢ်မၤဘၣ်အီၣ်လီၤစယါလီၤ ဖျၢၣ်ယဲၢ်ပီ ဝ့ၢ်ဖျၢၣ်ယဲၢ်ပီညါ ကစၢ် ပဘၣ်ပာ်အါလီၤက့ၤ နဘၣ်တဲပၠးနဒိၣ်မူဒ်ဒီးလၢ နဘၣ်တဲပၠးနဒိၣ်မူလၢ camera ဝံၤဒ် တဲဒိၣ်ခဲမုၢ်ဒ်တၢ်ဒ် မၢလီၤနုာ်လၢၤဘၣ် တၢ်ဒ်ဝဲလဲၣ် တဲပၠးဒ်ဝဲလဲၣ် အတဲပၠးဒ်ဘၣ် တဲပၠးပၠးလၢတၢ် မ့ၢ်သးအီၣ်ဒုးအီၣ်ဘၣ်ဒံးခဲ မ့ၢ်သးအီၣ်ဒုးဟဲဃုအီၣ် မ့ၢ်ခု ဒိၣ်မူဟဲဃုအီၣ်ယူၤအီၣ်တုၤဝဲ နၢ်ပၢၢ်လံ တၢ်တဲဒၣ်တၢ် တဲ တဲဒၣ်တၢ် ဝ့ၢ်ချိၣ်ဖိအါလီၤလံ အဝဲ ခိၣ်လၢညါတၢ်ကျးမ့ၢ်လံနၤဘၣ်ကီး ဝဲဆှးဃး ဝ့ၢ်မ့ၢ်ဝဲလဲၣ်ကီး မ့ၢ်ဝဲ ဖီတဘၣ်နီတဖျၢၣ်လဲၣ် ဝဲယူၤထံခံဖျၢၣ်ညါမး မ့ၢ်ဝဲလဲၣ် မ့ၢ် မ့ၢ်နီၤ မနဲနၤ ဒိၣ်ပာ်တဲချိၣ် ချိၣ်မနုၤအံၤအိၣ်အိၣ်ဝဲလဲၣ် အိၣ်ချိၣ်ဒိၣ်ဖိလီၤအံၤ မ့ၢ်အံၤ ချိၣ်ဖးဒိၣ်ဒံး တၢ်လၢတပျံၤဝဲကီး ဝဲကျိဖျၢၣ်ပြဲသနီၤ, အဝဲဒ်ဆါဂီၤ, ဒဲဟဲလီၤမံ, လီၤမံမ့ၢ်ယကိၣ်ဃုအီၣ်နၤဒီး, ဟးလၢလၢမနုၤနီၤ, ကျိဖးဒိၣ် နကိၣ်နကၠိဒၣ်ကိၣ်နီၢ်ဖိစ့ၣ်နမ့ၢ်ကဲလဲၣ်, မ့ၢ်ဟ့ၣ်လီၤစ့, ကိၣ်ပှ့ၤ, မၤဒီးဖးဒံၣ်မၤကၢ်သးလၢာ်ဝဲယၤ, ကၠိခိၣ်သူလံ, ကၠိခိၣ်သူလၢ, ညၣ်ကိၣ်တၢ်, တဘျီခီဘၣ်သးကိၣ်ယဲၢ်ကီးဖိသၣ်နီၤ, ညၣ်ကိၣ်ဘၣ်သးကိၣ်သးကၢ်စ့အိၣ်, အပှၤန့ၣ်စ့အိၣ်ပှၤန့ၣ်မ့ၢ်, တၢ်တအီၣ်ဒၣ်ဘၣ်, ပှၤန့ၣ်စူးစ့သ့ဖိသၣ်န့ၣ်ကျၢၤ ညၣ်ကိၣ်စ့အိၣ်, ဖီခိၣ်တဘၣ်ဘၣ်ယဲ ဘၣ်လၢမူခိၣ်ဆံမူခိၣ်စူၤဂၤဂီၤလဲၣ်, ခိၣ်စူၤဘၣ်, မူခိၣ်စူၤဂၤဂီၤ, ဒီးကွၢ်ထံအါထီၣ်ယဲ, ထံအါထီၣ်ဘၣ် ထံပှဲၤလီၤလီၤလီၤ, မ့ၢ်ဝဲလဲၣ်, မ့ၢ်ဝဲ, မနဲ, မနဲ, ဝါသူ, ထံပှဲၤလီၤလီၤဒီး ဝါသဲ, နီၢ်ကူ, ဖိခါဝဲဒိၣ်ဒိၣ်ဃုတဘၣ်လီၤ, နီၢ်ကူ, အိၣ်တ့ၢ်မီၢ်အံၤ, မီၢ်အံၤဒီးမနဲလံဂီၤ, မနဲမီၢ်အံၤ, ကူနီၤ ယီၤဒီးယီၤတဘၣ်ယလဲၣ်ကျိဘၣ်, တၢ်ပတအိၣ်လၢန့ၣ်တဂၤ, ဘၣ်ဖျၢၣ်လီၤလံ, အိၣ်ပူၤတိၢ်ပူၤတိၢ်ယဲ, နတဲလၢညါဒ်ပြၢကီး, လၢညါတၢ်လီၤနဖီၣ်လီၤ ထီၣ်ကဲကဲဒီး, မ့ၢ်ဝဲလဲၣ်, မ့ၢ်ဝဲ, တၢ်ပှၤဝါပသံးဝဲန့ၣ်ညါလၢလိၤ, ဟဲဝါဝဲဒၣ်, လၢညါတၢ်ကျါမၤလၢာ်ဝဲလဲၣ်န့ၣ်, နအီၣ်လၢာ်ဝဲ ကျိမီၢ်အံၤ, တၢ်ပှၤတနီၤဆါဝဲအိၣ်ယဲနီၤကီးနီၤ, တနီၤဝဲဖီၣ်လီၤပှၤက့ၤဆါဝဲအိၣ်ယဲနီၤ, တနီၤဝဲဖီၣ်လီၤပှၤက့ၤဆါဝဲအိၣ်ယဲနီၤ, တပူဆံညါဘျီညါ, န့ၣ်တဂၤ, တပူဆံတပှ့ၤလၢၤဘၣ်န့ၣ်, အီၣ်မဲာ် လၢညါဘျီယီၢ်ဘၣ် တၢ်ဘျီယီၢ်တဘၣ်လီၤဖျၢၣ်လဲၣ်ကီး, ဝ့ၢ်လီၤဖးယီၤလံကီး လဲၤဘူၣ်လၢၤဘၣ်, လီၤဖးယီၤဝဲလဲၣ်, ဃူကိးလဲၣ်, ဃူကိးဝဲလဲၣ်, မီၢ်အံၤ, နအါ, ပခီဝဲလၢ, ဝဲန့ၣ်ယီၢ်ထံသ့ၣ်ညါလၢနၤ, ယီၢ်ထံဘၣ်, မၤကိးလၢယီၤ, မၤကိးယီၤဒ်လဲၣ်, ယီၤလၢယီၤတသ့န့ၣ် မၤတလိၣ်ဃူကိးလဲၣ်, မ့ၢ်ဧါဂီၤနၤန့ၣ်, မ့ၢ်ဝဲ, ယီၢ်ထံဝဲသၢ, ယီၢ်ထံဘၣ်, တတီတီ, တတီတီဘၣ်, ကမၣ်ဝဲတၢ်ပှၤခူၣ်လၢကါဖးဒိၣ်ပျၢ် 40 50 ပသ့ၣ်ညါဒီး, ခိၣ်ပာ်လၢထီဃီန့ၣ်, အထီဘၣ်ဂီၤ, ပှၤတၢ်အံၤ, ဃူကိးလံ, နယီၢ်ထံသ့ဒီး ဘၣ်မၤမၤလီၤယၤယီၢ်ထံယဲ, ယီၢ်ထံသ့ဝဲလဲၣ်, ထံထံနယီၢ်လီၤ, တၢ်ထံ, ဒီးနယီၢ်နထီၣ်ဖီသ့မ့ၢ်, သ့ဘၣ်, ဖးခီပမ့ၢ်တဲဃူကိးဃူကိးဝဲ ဒီးတၢ်လိၣ်မ့ၢ်လၢယအိၣ်လၢဃူကိးမး လိၣ်လၢဃူကိးဘၣ်ယဲလီၤဝံၤနံၤဒီး, အအါခီတပျီဒ်, ယတၢ်ဝဲဒီး, တဲဘၣ်မၤဆံးကါဖီ, ဘၣ်မၤဆံးကါဖီ, ကမၤက့ၤလီၤဒၢဖျၢၣ်တမံၤန့ၣ်, လၢခီ ထၢလၢန့ၣ်ပာ် အထၢစီးထၢစီး, မၤဖဲန့ၣ်ပူၤဝဲလဲၣ်, ထံၣ်ကၠါအံၤ, ကီၢ်ဝဲလဲၣ်, ဟးဆှၣ်ဟးဆှၣ်ဟးဆှၣ် ထၢဖျၢၣ် ဝံလါမိၢ်, ဆၣ်ဆၣ်ထၢဖျၢၣ်, ဝံလါမိၢ်, ဝဲခဲမုၢ်ဝဲ, နီၢ်ကူ, ချိၣ်မ့ၢ်ဖးဒၣ်တနံၣ်န့ၣ် အါထီၣ်ဖးဒိၣ်ဝဲကိး, မ့ၢ်တၢ်တနံၣ်လီၤကီးနီၤ, ဝဲန့ၢ်ဖျၢၣ်လီၤ, န့ၢ်ဖျၢၣ်လီၤ, မုၢ်ဝါအိၣ်ဝဲန့ၣ်, အိၣ်ဝဲ, မနဲ, ဘၣ်လၢမုၢ်ဝါသံကျိာ်ဝဲလဲၣ်, မုၢ်ပှၢ်သံဝဲလဲၣ်, မုၢ်ပှၢ်သံ တအိၣ်နီတဖျၢၣ်လီၤ, လၢနဆှၢတၢ်လိၣ်ကိးတကိးန့ၣ်အါ, န့ၣ်ထၢၣ်, ဖဲလဲၣ်ဘၣ်, တၢ်လိၣ်မး, နဆှၢတၢ်လိၣ် ထိၣ်ခါအံၤ ထိၣ်ဒ့ၣ်အီၣ်ဝံၣ်ယဲနီၤ, ထိၣ်ဒ့ၣ်အီၣ်ယၤဘၣ်, ထိၣ်ဒ့ၣ်အီၣ်ဝဲယၤ, ကဲဃုာ်ဒီးဘ့ၣ်ကူယဲ, ဝ့ၢ်, မ့ၢ်ဝဲလဲၣ်ကီး, မ့ၢ်ဝဲ, ဒီးကဲနဘ့ၣ်နကုဘျဲၣ်အီၣ်ဝဲ, လီၤလၢဖဲပူၤတဲဖးဝဲလဲၣ်, အဖုဖးဂ့ၤယဲန့ၣ်, ထိၣ်ဒ့ၣ်, မ့ၢ်ဝဲလဲၣ်ကီး, ခံအိၣ်ကၢ်န့ၣ်, ခံအိၣ်ဘၣ်, နၢ်ဟူဝဲလီၤ တချိၣ်ချိၣ်လၢဘ့ၣ်ချိၣ် ကုဆိၣ်ကၢၢ် ဝဲအီၣ်လီၤပ့ၣ်ဝဲလဲၣ်, ထိၣ်အီၣ်ဘိ, အဝဲဒၣ်ဘ့ၣ်ကုဖးယိၤကြီ, မနုၤ, ကွၢ်အီၣ်ညၣ် ထိၣ်မ့ၢ်ဒိၣ်ယူၢ်လီၤ လီၤကၠီ, ဘု, ဘု, ကဲဝဲပျီ, ဘၣ်ထီၣ်ဖီၣ်လၢထးခီကုၤဧါ, ထီၣ်စီၤယၤတကပၤတကပၤ, ဖီၣ်ချိၣ်ဒီး, ဖီၣ်တဘၣ်လီၤဖျၢၣ်, ဖီၣ်ဖုးဝဲ, မၤထံၣ်နီၤဖျၢၣ်လီၤတၢ်, ညါဘၣ်ဟဲတလိၣ်သ့ၣ်တဘိထံၣ်လၢၤမး, အိၣ်တသ့ၣ်တဘိလဲၣ်ညါဝဲ, ဆိကမိၣ်ကဘၣ်ဟဲတဂၤနီၤ, ဆိကမိၣ်အလီၢ်ကဘၣ်ဟဲ, မ့ၢ်လံမ့ၢ်လံ, ချိၣ်တအိၣ်လၢၤဒီး, ချိၣ်ဘၣ်အလၢာ်ဒီး, သ့ၣ်တဘိဘၣ်ယိၣ်ဖဲနီၤ, အိၣ်သ့ၣ်တဘိလၢၤညါ ပဟဲ သ့ၣ်ကူးသ့ၣ်ကးလီၤမးလၢ, မနဲ, မနဲ, မိၢ်န့ၣ်, သ့ၣ်တဘိလၢကဲးဘၣ်, အိၣ်ဘၣ်ကီး, သ့ၣ်မ့ၢ်အိၣ်ဖဲလီၤ, အိၣ်ဖဲလီၤ, တအိၣ်လၢၤဘၣ်လၢန့ၣ်, အိၣ်လၢၤဘၣ်, အိၣ်လၢၤ, လၢတုၤထံတီဖဲလဲၣ်နီၤ, အိၣ်လၢၤဘၣ်တဲနၤ, အိၣ်ဖဲဖဲလီၤကဘၣ်ထုးအီၣ်တဂၤလံ, သ့ၣ်တဘိတအိၣ်ချိၣ်ချိၣ်လၢၤဘၣ်နီၤ, ချိၣ်အိၣ်လၢၤဘၣ်, အတၢ်န့ၢ်ဘျုးဖျၢၣ်ဒံးမး, ဟ့ၣ်, ပှၤအါ, ပှၤအံၤတသီၣ်တသဲ ယကျ့ၣ်ချုးဒ်ပှၤဂၤတကဝီၤဒီး, မနဲဒီး, မ့ၢ်န့ၢ်အီၣ်တပူဖိဘၣ်လဲၣ်, က့ၤဖီတၢ်ကပီၤဒံး, ဘၣ်အီၣ်ယလီၢ်ကီး, သ့ၣ်တဘိတအိၣ်လဲၣ်, အိၣ်လၢၤဘၣ်ဒီး, သ့ၣ်တဘိတအိၣ် အိၣ်အါယီၤနီၤ, နအိၣ်သ့ၣ်ဘိဖီၣ်ဝ့ၢ်ဖီၣ်ဝီၤဖဲဘၣ်နီၤ, အဟဲအီၣ်သ့ၣ်မး, ပှၤတဲချိၣ်န့ၣ်အီၣ်ဘီက့ၣ်ဘိယမးကီး, ဘၣ်စူၣ်လီၤလၢဘီက့ၣ်ဘိအါဒီး ပှၤတချိၣ်ပနၢ်အံၤအိၣ်ဝဲလဲၣ် ချိၣ်ပနၢ်အံၤအံၤ, တၢ်ချိၣ်ဒိၣ်ဖိလံ, ချိၣ်ဘၣ်ဝံၤလီၤကီး, အချိၣ်ဘၣ်ဒိၣ်ဖိလီၤနီၤ, ဒိၣ်ဖိဝဲ, ပြူၢ်ကလၤ, ယဘၣ်စဲးဖဲပူလၢ ဆိသမတၤလဲၣ်ဒီး, ဆိမိၣ်ညါ, ဆိမိၣ်ညါ, မနဲ, အီၣ်ဝံၤအီၣ်ဝံၤတၢ်ကၢ်ကၢၢ် အီၣ်ဝံၤလၢချိၣ်, တဲချိၣ်, ဖိၣ်ဃဲတဲစီၤပၤယလဲၣ်ကီး စီၤပၤ, က့ၤအီၣ်ကဒီးလီၤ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 န့ၣ်, ဖိၣ်ဃဲတဲအီၤယလဲၣ်န့ၣ်, ဝဲနၤဖိၣ်ဃဲလံ, တဲနအီၣ်ဝံၤနလူလီၤထံကျါန့ၣ်, မိၢ်ပှၢ်ဟးက့ၤကဒီးလီၤ, မ့ၢ်ဘၣ်နတဲလၢဖီကဖီအိၣ်ဂၤမး, တဲဝဲနအီၣ်ဝံၤနက့ၤဖီကဖီဒၣ်ဘၣ်ကုန့ၣ် နအီၣ်ဘၣ်ဒီးဆိဝဲဒီးန့ၣ်လီၤဒီး, န့ၣ်ဝဲ, န့ၣ်ဖျၢၣ်လီၤလံ, မနဲ, န့ၣ်ပူလီၤန့ၣ်, ပူန့ၢ်ဝဲလၢဘၣ်တဂၤ, န့ၣ်လံဖျၢၣ်လီၤဒီး, နမၤပူန့ၢ်လံဧါ, ပူန့ၢ်လံဒီး, ဖးဖီ, ဘိဒီးဘိလီၤ, ဖီတဘၣ်ဖီဘၣ်ပူန့ၢ်လံ, ဖီဘၣ်ဒီးလီၤညါဒီးခဲ, နတဲလၢစံၣ်လီၤတဘိလီၤန့ၣ်တကၠီ, ဝဲမနဲဝဲန့ၣ်တကီး, နတၢ်ချိၣ်လၢာ်လံ, အလီၤချိၣ် တဲက့ၤလၢချိၣ်အါခါန့ၣ်နီၤ, အိၣ်သ့ၣ်တရူးဆါဝဲကျါဘျီလူၤညါဝဲလဲၣ်, တရူးဆါဝဲလဲၣ်, နတဲတရူးဆါဝဲလဲၣ် မ့ၢ်ယီဃိၣ်ထံလီၤ တဆါဝဲန့ၣ်ကရၤကရၤနီၤ, မနဲ, ပှၤမနဲကီး, ကီၤလၤဝါအီၣ်ဝဲယၤမ့ၢ်, ကီၤလၤဝါအီၣ်ဘၣ် အါတက့ၢ်ဘၣ်အီၣ်လၢပှၤအ့ရှါလီၤကီး, အါတက့ၢ်ဘၣ်အီၣ်လၢ, ကီၤလၤဝါ ပှၤဒီး, ပူတဘၣ်ပှၤတၢ်, သွး, သွး န့ၣ်ဖျၢၣ်လံ, န့ၣ်ဖျၢၣ်လံ, အိ, လၢလၢဒီးယဲဖီၣ်ဝံၤလံဒီး, အါတၢ်ယတကိးက့ၤပာ် က့ၤဘုးန့ၣ်ကဒါဖဲဖျီၣ်ခံ တၢ်ပူၤန့ၣ်ကွၢ်ဒီး, က့ၤဘုးမံၤဟးဂီၤဒီး, အတဲမ့ၢ်က့ၤဘုးလီၢ်လီၢ်ဒီးမံၤဟးဂီၤလံ, ဆိကမိၣ်အက့ၤလၢကပ့ၤကျါလီၤကီးလီၤ. တဖျၢၣ်တထံၣ်လီၤ, မ့ၢ်ပ့ၤဖဲပြဲး, ထံၣ်လီၤ, တဖျၢၣ်မူန့ၣ်, ဖျိခါအံၤ, ဒီးနတဟံးအီၤ, ဟံးဝဲကီး, ဟံးဘၣ်, တၢ်ဝဲလဲၣ်, ဟံးနၤတအါတဂီၢ်နီၤယဲလဲၣ်, မနဲဒီးနၤ, ဖျိနဘၣ်သိးအီၤ, ပကဟဲယူၤခဲမနၤဒီး, ကဟဲယူၤခဲမနၤဒီး, ဟဲယူၤခဲမနၤ ယူၤလၢန့ၣ်န့ၣ် နဲ, ကမၣ်လီၤ ပန့ၢ်ဖးကၠီၣ်ကၢ်လီၤ, နတဟဲကၠီၣ်ဘၣ် ဟဲကၠီၣ်ပစးဘ့ၣ်န့ၣ်ဝဲ, ကၠီၣ်ကၠီၣ်ပျး, ကတဲဘၣ်ကွၢ်, ယကၠီၣ်တဘၣ်ဘၣ်, ယကၠီၣ်တဘၣ်ဘၣ်, ယကၠီၣ်ဘၣ်, ကၠီၣ်ဘၣ်ဘၣ်, အီၣ်ဘၣ်မ့ၢ်နၤ, အီၣ်ဘံယၤသၣ် မ့ၢ်ကၠီၣ်ဘၣ်တကီးနီၤ, ဘၣ်, မၤမုာ်ယဘၣ်, မၤမုာ်ယဘၣ်, မ့ၢ်ခုဝဲမၤမုာ်, လၢသူမွဲကျိန့ၣ် နကလဲၤဂုာ်ယၤစံးလဲၣ်နၤ, လၢသူမွဲကျိန့ၣ်, ခးခီၣ်တူၢ်ဘျီ, အဘီလံကီး, အမနဲလံဒီး, ဘၣ်လဲၤကိးကိးတံပှၢ်ဒီး, ဘၣ်တဲတကိး, ဘၣ်တဲတကိး, လၢတံပှၢ်ဒၣ်, မ့ၢ်တၢ်ကတိၤမ့ၢ်လီၤကျိၤန့ၣ် ဒ်လီၤ, ဘိၣ်လၢမ့ၢ်ဘိၣ်ထံဘိၣ်, တြူာ်ဖီပာ်လၢဟံၣ်, လဲၤဖီန့ၣ်တမုာ်ဘၣ်, လဲၤယူၤယူၤက့ၤထီၣ်အီၣ်, အီၣ်ဝံၤယူၤဟဲက့ၤတ့ၢ်, မနဲ, မနဲလီၤ, မိၢ်န့ၢ်ဝဲန့ၣ်, န့ၢ်ဖျၢၣ်န့ၣ်, န့ၢ်ဃိးဖျၢၣ်, အံၤတၢ်န့ၣ်တဝီညါယဲၢ်ဖျၢၣ်ဃုဖျၢၣ် ပှၤတၢ်န့ၣ် ယဲၢ်ဖျၢၣ်ဃုဖျၢၣ် ယဲၢ်ဖျၢၣ်ဃုဖျၢၣ် အဝီ 10 လီၤဒၣ်, ထီဘၣ်တပီၢ်ဝဲန့ၣ်, ထီဘၣ်ဝဲ, ညါလီၤတဖျၢၣ်, ဟ့, မနဲ, အ့ဟ့, တလီၤမူၤဒိၣ်ဝဲ ချိၣ်ချိၣ်ဆှါမး, သ့ၣ်ညါယဲနီၤ ဆိကမိၣ်နီၤ, န့ၣ်ဖျၢၣ်လံ, ခံဖျၢၣ်, ချိၣ်သူၣ်သးအံၤမးလီၤဝဲ ထီဘိထီဘိန့ၣ်ယဲနီၤ, အါစ့ဘၣ်, တကၠီၤဖိ, မ့ၢ်မသ့ၣ်, မပူၤဒံးညါကွၢ်ထၢစၢၤဆိသး, မ့ၢ်လဲၤဒီးဒံးဒီး, ဒီးဒံးဒီး, လဲၤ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 , တၢ်ကဃုဝဲကသူဟီၣ်ဘီၣ်ယဂီၢ်နီၤ, သူဟီၣ်ဘီၣ်န့ၣ် မ့ၢ်ဘၣ်လၢဒိၣ်ဒီး မိၢ်ဒိၣ်သ့လၢ မ့ၢ်ဘၣ်ဒုးလၢဝံၤခီမး, မိၢ်ဒိၣ်သ့လၢ, ယုၢ်သုး မ့မ့ၢ်လၢယုၢ်သုးမး, ယုၢ်သုးလၢဒိၣ်ဒီး မိၢ်ဒိၣ်သ့လၢ, မ့ၢ်လၢယုၢ်သုးဖိလၢညါပလဲၤဆဲးန့ၢ်ဂၤန့ၣ်မး, မၤဝဲယဘၣ်, သ့ၣ်ညါတၢ်ယဲန့ၣ်, မနဲ, မနဲ, အန့ၣ်ဖျၢၣ်လီၤလံနၤ, ဘၣ်ယၤတဂၤစုတီၤတၢ်လၢဘုးထီၣ်ဘၣ်လၢ, ယဘုးလၢလၢတဘၣ်လီၤမ့ၢ် တၢတၢတၢ, ဘၣ်ဖျၢၣ်ယဲၢ်ဟီ, တၢကျိၣ်တၢကျိၣ် ပှၤဖျၢၣ်, ဟ့, ဒ်နမနဲဧါဒီး နန့ၣ်မိၢ်ပှၢ်ဒီး, ထီဘိအိၣ်လဲၣ် လၢာ်လံဃီ, ပထၢလၢာ်လံဃီဒီး, လၢယီၤတကၢးဒ်လဲၤတဘူးယဘၣ်, ယီၤယဘၣ် ဆ့ကၤဖီမ့ၢ်တဘ့ၣ်, မ့ၢ်ယတကိးတလိၣ်ဆ့ကၤဖီဘၣ်, တကိးလဲၤဝဲပြးလဲၣ်, က့ၤခိကလးပိဖျၢၣ်လဲၤခံဂၤ, က့ၤကလးပိဖျၢၣ်လဲၤလၢဃၣ်ဃၣ်ဃၣ်, ကလးပိဒိၣ်, ကလးပိအိၣ်ဘၣ်ဒီးအိၣ် ကလးပိန့ၣ်အဖျိဒီး, လဲၤလီၤဒၣ်လီၤဝဲန့ၣ်, မနဲ, လဲၤလၢဃၣ်ဃၣ်ဃၣ်ဒီး လဲၤဘျီလဲၤဘူၣ်ဘၣ်, ဘူၣ်ဘၣ်ကီး, ယဖဲလီၤလံ လီၤလံ လီၤလံ လီၤလံ, ဖးယီၤ, မ့ၢ်ဝဲ န့ၣ် ဖဲန့ၣ်လဲၤတၢ်မံၤန့ၣ် ဖးယီၤလံန့ၣ်, လီၤလံ န့ၣ် လီၤလံဖဲန့ၣ်, လီၤ, ဖးယီၤယနၤကီး, ထၢဝဲဖျၢၣ်ပှၤအိၣ်ယါန့ၣ်တဂၤ, ထၢဝဲဖျၢၣ်ပှၤအိၣ်ချုးယါ, ဝဲက့ၤပျီတၢ်လီၢ်ယဆိကမိၣ်နီၤ, ယီၤဝဲ ထူၣ်လီၤဘျီညါမးအိၣ်ကၢ်လီၤလဲၣ်, အလီၤစှၤနီၤယဲ ဃုလၢထံယီၤတအိၣ်ယဲဘၣ်, မ့ၢ်ယီၤပၠးသ့ဘၣ်, ယီၤအိၣ်ဘၣ်, မ့ၢ်အိၣ်န့ၣ်ယီၤဘၣ်, အပျီတၢ်လီၢ်ယဲ အိၣ်စှၤယဲ, ဆိကမိၣ်ပျီတၢ်လီၢ်နီၤ, လၢက့လၢထံထံလၢထံထံ, ယီၢ်ဘၣ်ဖျၢၣ်မ့ၢ်, ဘၣ်ဖျၢၣ်, မနဲ, မနဲ, တဖျၢၣ်မ့ၢ်မ့ၢ်ဧါ, လၢ, ဘၣ်လၢ, ဝ့ၢ်, ယီၢ်ဘၣ်ဖျၢၣ်မ့ၢ်ဝဲ, ယီၢ်ဘၣ်ဒ်ဝဲစံၣ်တိၢ်ဒီးကီး, စံၣ်တိၢ်, ဘၣ်ဖျၢၣ်အံၤမ့ၢ်, ဒိၣ်သီၣ်န့ၣ်အိၣ်ဘျုးဖျၢၣ်ညါမ့ၢ်ဘၣ်နီၤ, ဒိၣ်သီၣ်လီၤဒိၣ်နီၤ, တဖျၢၣ်မ့ၢ်, တၢ်ကျါအိၣ်နီၤ, အိၣ်ကီး, ယီၢ်ဘၣ်ဖျၢၣ်နီၤ, ဘၣ်ဖျၢၣ်, တဖျၢၣ်မ့ၢ်ယဲဒီး, ချိၣ်ဒီး, ချိၣ်တီတီယၤဝဲ, မနဲ, ချိၣ်တီတီ, မနဲ, တဖျၢၣ်မ့ၢ်မ့ၢ်, မ့ၢ်ဝဲလၢနဖဲလဲၣ်, မ့ၢ်, မ့ၢ်မ့ၢ်, ချိၣ်ဒီး, ချိၣ်ဒီး, မ့ၢ်တဖျၢၣ်မ့ၢ်ယဲဒီး, ချိၣ်ဒီး, ဟ့, ဒ်တၢ်, လီၤတဲာ်ဖျၢၣ်, ထုးအီၣ်ကဒါမ့ၢ်မ့ၢ်လၢကီး, ထုးဒီးမ့ၢ်ဝဲလဲၣ်, မ့ၢ်ထုးဒီးတၢ်ထုးအီၣ်လီၤ, လီၤတဲာ်ဖျၢၣ်ဒီး, လီၤတဲာ်ဖျၢၣ်ဒီး, ဃုကဘၣ်, ပှဲၤထီၣ်ထီၣ်လၢၤဝဲလဲၣ်န့ၣ်, ဘၣ်မး, လၢဖျၢၣ်စံၣ်ဘျီကီး, မ့ၢ်လီၤတဲာ်ဖျၢၣ်တပျိ လီၤဖျၢၣ် ပှၤ, အဘူးနီၤလၢ ဘၣ်ယီၢ်ကျိၣ်ထံယီၢ်လဲၣ် ပှၤယလဲၤယိာ်ထံတဘူၣ်ဒီး, မ့ၢ်ယတကိးဒ်တကိးလဲၤယိာ်ဝဲအံၤစ့လဲၣ်ထံ, မ့ၢ်ထံဒ်ယီၢ်ဝဲလဲၤယီၢ်လၢတကိးဂီၢ်ဒ်မ့ၢ်နီတမံၤ, အဘၣ်ဖျၢၣ်ဒ်, မ့ၢ်ချိၣ်ထံ, အချိၣ်ထံဂၤအိၣ်ယမၢနီၤ, အိၣ်စ့, န့ၣ်ဖျၢၣ်လီၤန့ၣ်ဖျၢၣ်လီၤ မ့ၢ်မ့ၢ်ဧါန့ၣ်, မ့ၢ်ဝဲကီး, တၢၢ်လီၤဒါဃီ, မန့ၣ်, ဆိတၢၢ်လီၤဒါဃီ တၢၢ်လီၤဒါဒီးမံၤဟးဂီၤဝဲလၢ, ဒ်အံၤက့ၤ, ညါ, ဆီယီၢ်န့ၣ်တၢၢ်လီၤဒါဒီး, ယီၤဒီး, န့ၣ်ဖျၢၣ်လံ, ဝဲန့ၣ်ဒီးယဲ, န့ၣ်ဖျၢၣ်လံ, အ့ၣ်မတၤလၢယဘ့ၣ်လီၤ, ထံဃါဝဲလီၤ, ထံဃါဝဲလီၤခိၣ်နကိးဝဲ, ပျၢၤလံဝဲန့ၣ်ကီး, ပှၤအိၣ်နၤဒိၣ်အသီ န့ၣ်ဖျၢၣ်လံကီး, အိၣ်သၢဖျၢၣ်လွံၢ်ဖျၢၣ်လံဒီး နၤန့ၣ်ယဲန့ၣ်, အိၣ်ဝဲတဖုဒီး, ဖျိတပျဲအိၣ်နီၤ, အိၣ်, တၢ်မ့ၢ်ကိၢ် ကိးဆိကမိၣ်တၢ်မ့ၢ်ကိၢ်မး, ယဆိကမိၣ်လၢတၢ်ကိၢ်မး, တၢ်ကိၢ်တဆါဒုဆါယဲန့ၣ်, တဒိထဲန့ၣ်ယဲဘၣ်နီၤ. ပှၤလၢဒီပုၢ်ဒီဝဲၢ်နီၤ လၢကမၤဝံၤ, ယၤဒီးယသကိးဒုခံဂၤ, လၢကမၤဝံၤမးမးဝဲ, မုာ်ဝဲ, န့ၣ်ဖျၢၣ်လံတၢ်ဝဲ, ချိၣ်ခါဖိန့ၣ်နဲၣ်လီၤ, ဒီပုၢ်ဒီဝဲၢ် တၢ်ချိၣ်ခါန့ၣ်ဝံၣ်မး, နက့ၤသံဃၢၤကၠီကၠီ နဖီကပီၤလၢနီၢ်သံၣ်နီၢ်ဒီးန့ၣ်, ဟ့, နီၢ်သံၣ်နီၢ်ဒီးအကီး နီၢ်သံၣ်နီၢ်ဒီးလၢ ပှၤတဲဝဲမနုၤလဲၣ်, နတၢ်ဒုးပျိလဲၣ်, လၢဂ့ၢ်လၢဂ့ၢ်ပျိန့ၣ်, ဂ့ၢ်ခါပျိ, ဂ့ၢ်ခါပျိန့ၣ် မန့ၣ်, မန့ၣ်, နတဲပှၤမ့ၢ်ဟဲပီၢ်လၢပှၤဒီး, ပှၤမ့ၢ်ဟဲပီၢ်လၢ ဒီးနၤလၢယၤဒီး ပှၤမိၢ်ပှၢ်အ့န့လံန့ၣ်, ပှၤမိၢ်ပှၢ်ကတဲလဲၣ်န့ၣ်, ပှၤမိၢ်ပှၢ်တဲကျိာ်ဝဲ, ပီၢ်လၢပှၤခံဂၤန့ၣ် အိၣ်ထီၣ်ဘုးချိၣ်, ဟးဒီနံၤဒီနံၤ, နီၢ်ဟံၣ်နီၢ်ဃီဘၣ်, ဟးဂီၤလၢာ်, ဟးဂီၤလၢာ်, အီၣ်ယၤသ့ဝါ, တၢ်လိာ်သ့ၣ်ဒိၣ်, ဟဲက့ၤအိၣ်လၢၤဘၣ်နီၤ, ဟဲက့ၤအိၣ်လၢၤဘၣ်ဒီးကီး, ယီၢ်တဘၣ်လၢမ့ၢ်ဂီၤ ယီၢ်ဘၣ်တဝဲယၤ ဃုအီၣ်ချိၣ်ဃုပှၤဖဲဘျီ ချိၣ်အိၣ်ဝဲလဲၣ်, ပှၤပျီလီၤတံၢ်တံၢ်ယဲတဂီၤနီၤ. မ့ၢ်, တဖျၢၣ်မ့ၢ်န့ၣ်, န့ၣ်ဖျၢၣ်လီၤ, တဖျၢၣ်, မ့ၢ်န့ၣ်တၢ်ခါနီၤ ဖျၢၣ် 50 ဒီး ပှၤပှၤ, မနဲဝဲန့ၣ်, ဆံးဒဲး ဖျိလဲၣ်, လၢတဝီဖျၢၣ်န့ၣ်လူသၣ်ညါ မ့ၢ်ဝဲလီၤ, ဝဲ, မ့ၢ်ဝဲ, တဝီ, တဲ ချိၣ်ဖးဒိၣ်လၢနတဝီနဲလဲၣ်ကီး, နဲနဲလဲၣ်, ဆၢယီၤခံဂၤန့ၣ်, တဖျၢၣ်လီၤ, ဝဲ မ့ၢ်လၢချိၣ်, မ့မ့ၢ်လၢချိၣ်ပနၢ်အ့ ချိၣ်ဆူၣ်မး, ချိၣ်ဆူၣ်န့ၣ်, အဆူၣ်ဘၣ်တပျၢ်န့ၣ်, ဝဲ, ဆူၣ်ဘၣ်တပျၢ်ညါလီၤ, ချိၣ်ဆူၣ်လီၤန့ၣ်, ဘၣ်တပျၢ်န့ၣ်အဖိလီၤ, ဝဲအဖိလီၤ, ဖိလီၤ မ့ၢ်မိၢ်ပှၢ်, လၢချိၣ်မ့ၢ်တီမးမ့ၢ်, ချိၣ်မ့ၢ်တီဒီးကွၢ်, အခံနသၢပျၢ်န့ၣ်, လၢနသဝီန့ၣ်ကီး, ဒီးနသဝီအိၣ်ဖဲလဲၣ်မ့ၢ်, ပဲကြုန့ၣ်, အီၤမ့ၢ်နၤပှၤပဲကြု, ဝ့ၢ်မ့ၢ်လီၤကီးပဲကြုန့ၣ် ချိၣ်ဒိၣ်မးန့ၣ်, ချိၣ်ဒိၣ်ဝဲ, အဆူၣ်တပျၢ်, ပျၢ်, ဘၣ်အိၣ်, န့ၢ်ဖျၢၣ်လီၤလံ, န့ၢ်ဖျၢၣ်လီၤလံ, ခီလၢန့ၣ်, ခီလၢန့ၣ်, ယီၤလၢကွၢ်လီၤန့ၣ်, ယီၤဘျဲခီလၢန့ၣ် လဲၤပီဘျီန့ၣ်, ဝၣ်တဘူၣ်ဒီး, ဝၣ်တဘူၣ်, ဝၣ်တဘူၣ်ဝဲ, နဝၣ်ဘှီ, ဝ့ၢ်ဖူလီၤတခါမနုၤလီၤ ဒ့ၣ်ဝဲ, လဲၤမၤဒ့ၣ်မ့ၢ်လဲၤစံၣ်ဝဲ, မူကီၢ်ဖူလီၤ, ဖူလီၤဖဲယီၤ, လၢခုထံဘိသးန့ၣ်, ဖူလီၤလၢခီ, ဖူလီၤဖဲတကမၤထံတဆီသး, မၤန့ၢ်အကီးနၤ, မၤဘၣ်, လၢခုထံဘိကျါမၤန့ၢ်ဝဲလဲၣ်, တိလီၤလံသၢဖျၢၣ်, ဝ့ၢ်, မ့ၢ်ဝဲလဲၣ်, ကစၢ်, ဒီးယဟဲက့ၤဖဲန့ၣ် ခံဝီသၢဝီလံဒီး, ဟဲတိလီၤလံတဖျၢၣ်, တိဖျၢၣ်လံဧါ, တိဖျၢၣ်လၢာ်ဒီး, ထီဒ့, မ့ၢ်ဘၣ်, ယက့ၤဖဲန့ၣ်တတိၤဒီး, ဘၣ်အိၣ်လၢၤလီၤ, ပထံၣ်နီၤဖုၣ်လၢၤမး, လဲၤဖီၣ်လၢခံပၤယၤ, ဖဲလဲၣ်ပှၤခံ, ဘၣ်က့ၤလၢကျဲန့ၣ်, ဖီၣ်လၢခံပၤ, ကဲ, ကဲဝဲသၢ, ကပံာ်ကျါကျါတအိၣ်လၢၤမး, ဃုဘၣ်တဘၣ်လၢ ခွဲးတၢ်မၤတန့ၢ်လၢၤ, နမ့ၢ်စံၣ်ဝဲလၢလိၤလီၤ, ကလူၤဃုဒဲး, ထံၣ်ဖျၢၣ်ကီးမ့ၢ်, အစံၣ်ဖျၢၣ်မ့ၢ်, အစံၣ်, ဒီးစံၣ်သ့ယဲကျိ, စံၣ်သ့တၢ်ခီၣ်ဝဲ, မ့ၢ်ဝဲလဲၣ် ခီၣ်ချိၣ်ခီၣ်ပလဲၤန့ၣ် ပယဲၢ်လၢခီဒံး, တၢ်ပလဲၤဒီးစံၣ်တၢ်တနၢၤ, န့ၣ်တၢ်ခီၣ်ဝဲ အတဲချိၣ်န့ၣ် ပတဲစံၣ်တၢ်လီၤက့နီၤ, ပတဲစံၣ်တၢ်တနၢၤ, ဝ့ၢ် မ့ၢ်ဝဲလဲၣ်ကီး, ပှၤကမၤတဖျၢၣ်အပူၤန့ၣ် ဖးယီၤညါဒီပုၢ်ဒီဝဲၢ်နီၤ, လၢယသကိးလဲၤလီၤန့ၣ်, နအိၣ်ပျၢ် 20 အိၣ်, 20 30 ညါ, ယလဲၤတဘူၣ်ဝဲ ယသကိးလဲၤလီၤန့ၣ် ဖးယီၤဖုၣ်ဘၣ်, ယမၤဝဲတၢ်ခိၣ်တၢ်ဃၢၤ တၢ်ခိၣ်တၢ်ဃၢၤလီၤ. ကဘၣ်မ့ၢ်ပှၤလၢမူနီၢ်ယလီၤ တုၤလၢပှၤလဲၤလၢန့ၣ်လီၤန့ၣ်, တမူနီၢ်ဝဲဒ်ညီဘၣ်. န့ၣ်ယသကိး, န့ၣ်မးန့ၣ် ယသကိးတယူၤတဘၣ်နီၤန့ၣ် အိၣ်ဒၣ်လူၤဖီပလၢၢ်ဝဲဒၣ်လီၤ. မ့ၢ်ဧါ, မ့ၢ်ယူၤန့ၣ်, ယတဲနၤ, လၢယသကိးမ့ၢ်လဲၤယူၤအဂ့ၤယၤ ချိၣ်လၢသူမွဲကျိခံဂီၤမး လၢချိၣ်ဆှုၣ်ချိၣ်မ့ၢ်တီၤခံဂီၤမး, ယဟံးန့ၢ်ပၠးသု, မနဲ, အဝဲန့ၣ်မနဲ, ဟးကီး, မနဲ, မိၢ်န့ၣ်, မိၢ်န့ၣ် ခဲန့ၣ် ယသကိးမၤလိာ်ကွဲဖဲကမါပူၤ, သူမွဲကျိတဆံတဘၣ်နီၤကီးနီၤ, မ့ၢ်ဆံဒုး, ကိ, ကးအိၣ်ကိ, နီၢ်ကိ, အလီၤထံယီၤယလဲၣ်, ယီၤထံယီၤဧါ, မ့ၢ်ဝဲလဲၣ်ကီး, ယသကိးတဲဝဲဒၣ်ချိၣ်န့ၣ် လီၤထံယီၤဝဲ မ့ၢ်န့ၢ်တကီၤ, ဝ့ၢ်ပှၤတၢၢ်ဒီး, တကီၤ, သ့ၣ်ညါဝဲအသးကီးနီၤ, ကီးမးဘျၢတၢ်ကပၤဟီမ့ၢ်, ဝဲဘျၢဧါ, မ့ၢ်ပလၢပၠးလံ, ပလၢပၠးလံ, အဘၣ်ဘျၢတၢ်ကပၤ ထံဖီလာ်လဲၤလဲၤ, ပ့ၢ်ဝဲလဲၣ်, ထံဖးယီၤတအိၣ်အံၤမး, အိၣ်မးထံကျိၤကလာ်, နီၤ, အိၣ်အံၤဘၣ်, ဘၣ်အိၣ်လၢအိၣ်ဖုတီၤ မ့ၢ်က့ၤလီၤဒၢးဖျၢၣ်ဒီးဝါခီဖဲ, မ့ၢ်ယၤလိၣ်ဘၣ်, လဲၤမ့ၢ်ပၢလဲၤပၢ, လဲၤပၢဧါ, အံၤလဲၤပၢဘၣ်ကီး, ပၢယၤ, နီၢ်ဒိတၢ်မ့ၢ်မးလဲၤလၢညါ, ဝဲဘျဲးလၢခံ, ဖျါစဲး, ဖျါစဲးဝဲ, ဝဲလဲၤလၢခံပထီစဲး, ပှၤဖျါသးထံၣ်, ပာ်ဖျါသးထံၣ်, ယပာ်ဖျါသးထံၣ်, ခံထံၣ်, ခံထံၣ်, သးအၢသၢ, three time, Suzuki, တၢ်လီၤဘၣ်လၢလၢ်, ဘၣ်လၢလၢ်ဧါ. မနုၤ, န့ၣ်လီၤပတဖျၢၣ်လီၤ, တဖျၢၣ်, န့ၣ်တဖျၢၣ်ဒီး, တၢ်လီၢ်အိၣ်ဒံး, အိၣ်ဒံး, န့ၣ်တဖျၢၣ်, ဘၣ်လၢအီၤလံနီၤ, လၢအီၤလံ, ဝဲထီၣ်မံလၢၤဘၣ်, ယဃုပၠးဒၣ်, ထီၣ်မံဖျၢၣ်ဒၣ်, တၢ်ကိးခိၣ်တက့ၢ်, ထီၣ်မံလၢဖိသၣ်လီၤ. ကဲမ့ၢ်ပကမၤကတၢၢ်လိာ်ကွဲးဆိပတၢ်အိၣ်မူတစဲးဖိ, မၤဒ်ဝဲလဲၣ်, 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 ဘၣ်မၤထီကဲးဒ်, ဘၣ်, ပမၤကတၢၢ်လိာ်ကွဲးဆိဝံၤမး ပကမၤ, ပလူၤဃုဖီၣ်က့ၤမူနီၢ်ယဲန့ၣ်, ဝဲဘၣ်လိာ်က့ၤအီၤဒ်ဝဲလဲၣ်, ဘၣ်ဃးလၢတၢ်ချၢကဲး လၢပာ်ကဲး, လၢပာ်, ဝဲကပိာ်မီဝဲ, လဲၤဝဲလၢ, လီၤတဲာ်ဖျၢၣ်လီၤ, မၤန့ၣ်ဝဲလဲၣ်, မ့ၢ်ဝဲလဲၣ်, ပရၢစံၣ်လီၤချ့လဲၣ်, စံၣ်လီၤလီၤမးဟဲ, ဃးလီၤခံဒီး, ကဲ ဒီပုၢ်ဒီဝဲၢ်နီၤ ခဲဒုးပလူၤဖီၣ်ချိၣ်ဒီး, တၢ်ဆၢကတီၢ်ဒုးယံာ်ထီၣ်ဖးယံာ်လံ တမံးနံး 20 30 လံ, အဃိန့ၣ် ပကဆိကမိၣ်ပကက့ၤလီၤမး ပကပာ် ကတီ ၢ်ဆိပ တၢ်ယူၤဃုအီၣ်ချိၣ်ဃုအီၣ်ချိၣ်, နဃုအီၣ်ချိၣ်တန့ၢ်အါန့ၢ်စး တကပၤတန့ၢ်လီၤမး, တကပၤတန့ၢ်လံ, မ့ၢ်နပတမၤအါဘၣ် မ့ၢ်လူၤဖီၣ်, ပမ့ၢ်သူတၢ်ဆၢကတီၢ်နီၢ် 2 နၣ်ရံၣ် 3 နၣ်ရံၣ်န့ၣ်လီၤ တလီၤကံတလီၤန့ၣ်လံ, ယသကိးန့ၣ် ယတနၤယနီၢ်ဘူၣ်လဲၣ်ပြးလီၤန့ၣ်, အဃိန့ၣ် ပကမ့ၢ်က့ၤလၢတၢ်ဖီခိၣ်မးနီၤ ပက့ၤနဲၣ်ပၠးသုချိၣ်န့ၣ် ပန့ၢ်ပှဲၤဖျၢၣ်ပှဲၤဖျၢၣ်န့ၣ် ပက့ၤနဲၣ်ပၠးသု, နပတမၤအါဘၣ် ပကမၤတကပၤဖိတပူၤလီၤမး အဃိသတးန့ၣ် ပဆိကမိၣ်န့ၣ် ပကမၤတပူၤလီၤ, တပူၤဖိန့ၣ်လီၤ မ့ၢ်က့ၤလၢတၢ်ဖီခိၣ်မး ဟဲနဲၣ်ပၠးသု. နကွၢ်စံၣ်ဖျၢၣ်ဖျၢၣ်လီၤမး သးအိၣ်ဝဲကျါ. ကဲ ဒီပုၢ်ဒီဝဲၢ်နီၤ, ခဲဒုး ယၤယသကိးဒုးဖီၣ်ချိၣ်ဝံၤလံ ပကက့ၤလီၤနီၤ, န့ၢ်ချိၣ်လဲၣ် ဟံးန့ၢ်ပၠးသုချိၣ်အံၤ, ပဖီၣ်တကပၤန့ၢ်တကပၤလီၤမး, ပတဖီၣ်အါဘၣ်, မ့ၢ်ဖီၣ်အါပဟးဆါပှၤတဲပှၤနီၤကီနီၤ, တဲဟ့ၣ်ပှၤခံဟးဃုဖီၣ်ဆါအီၣ်ချိၣ်ပ့ၢ်ဘၣ်, မံလီၤ, OK နီၤ ဒီပုၢ်ဒီဝဲၢ်နီၤ, တဟါညါဒုးပဖီၣ်ချိၣ်န့ၢ်ပှဲၤလီၤနီၤ န့ၢ်တခံပူၤ, အဃိန့ၣ် ခံပူၤန့ၣ်ယၤ, ပူၤဘျဲၣ်, ပူၤဘျဲၣ်ခံပူၤဖဲန့ၣ်ပာ်လီၤ, အဃိန့ၣ် ပကထံၣ်လိာ်သးလၢနီတဘျီ ဒီပုၢ်ဝဲၢ်နီၤ, ထံၣ်လိာ်သးလၢခံ တၢ်ဘျုးတၢ်ဖှိၣ်ကိးဂၤဒဲးနီၤ, bye bye, bye bye. မနုၤဝဲဒီး.